ဒၣ်လီၤမၤဘျါက့ၤအဝဲသ့ၣ်တဖၣ် တၢ်ဆူးတၢ်ဆါလၢပှၤနီၢ်ကစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. တကးဒံးဘၣ်ကစၢ်ဧၢ, တနံၤညါအံၤ ပဆၢဂ့ၤဆၢဝါဘၣ်ပအိၣ်ဒီးတၢ်ဘိၣ်ဘံက့ၤဖိသ့ၣ်တဖၣ်လၢတၢ်ထုကဖၣ်, ဒီးတကးဒံးဘၣ်ပအိၣ်စ့ၢ်ကီး home cell သ့ၣ်တဖၣ်, ပအိၣ်စ့ၢ်ကီးသးစၢ်သ့ၣ်တဖၣ်တၢ်မၤလိကစၢ်အကလုၢ်ကထါ, ဒီးတကးဒံးဘၣ် ကစၢ်သးဘိယွၤ တနံၤညါအံၤပအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တၢ်ထုကဖၣ်, အးလီၤဆူတၢ်ခဲလၢာ်ဆူညါတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဖိလံၤသ့ၣ်တဖၣ်လၢက့ၤလီၤက့ၤကၠိ ထီၣ်လံာ်စီဆှံကၠိကိးဂၤဒဲး, ဆိၣ်လံာ်စီဆှံကၠိကိးဖျၢၣ်ဒဲး, ဆိၣ်ဂ့ၤဘၣ်ပကီၢ်စီထံခိၣ်နၢ်သ့ၣ်တဖၣ် ဃုာ်ဒီးပဝဲဘၣ်ထွဲဒီးဆၣ်ပၢ ခိၣ်နၢ်ကိးဂၤဒဲး တၢ်ဘၣ်ထွဲသးမ့ၢ်တအိၣ်အါအါဘၣ်ဆၣ် ကစၢ်လၢတၢ်ထုကဖၣ်ဘိၣ်ဘံလိာ်ပသးလီၤ. ဆိၣ်ဂ့ၤပဝဲယွၤအပှၤမုၣ်သ့ၣ်တဖၣ် လၢတနံၤညါအံၤပအိၣ်လၢကစၢ်အခီၣ်ထံးမဲာ်ညါကိးဒ်နီၢ်ဂၤဒဲး ကစၢ်ဧၢ, တနံၤညါအံၤပဝဲသ့ၣ်တဖၣ် မၤစၢၤလိာ်ပသး မ့ၢ်တသ့ဘၣ်ဆၣ် တနံၤညါအံၤခီဖျိလၢတၢ်ထုကဖၣ်ဘါထုကဖၣ်အဃိန့ၣ် ကစၢ်သးဘိယွၤဧၢ, ပနာ်လၢထံကီၢ်တဘ့ၣ်ကထူၣ်ဖျဲးထီၣ်က့ၤ, ဒီးပှၤလုၢ်ပှၤကညီကအိၣ်ဃ့လၢတၢ်သးတဖျၢၣ်ဃီလၢကစၢ်မဲာ်ညါလၢတၢ်ပာ်ဒိၣ်ထူပာ်ဒိၣ်ယွၤကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ကစၢ်ပှၤမုၣ်သ့ၣ်တဖၣ်လၢတနံၤညါအံၤဂၢ်လီၤသးလၢကစၢ်မဲာ်ညါ ပဝဲသ့ၣ်တဖၣ်ဖဲလၢကစၢ်မဲာ်ညါအိၣ်ဒီးတၢ်အုၣ်တၢ်ယိာ်ဂၤ မ့ၢ်အမျိုးလၢတနီၤဟံၣ်ဃီတၢ်ကီခဲ တနီၤကျိၣ်စ့ တနီၤတၢ်ဆူးတၢ်ဆါ တနီၤဒ့ၣ်ကိၢ်ကမၣ်ဂီၤကအိၣ်လီၤ. အဃိကစၢ်ဧၢ, တနံၤညါအံၤပတၢ်အိၣ်လၢကစၢ်မဲာ်ညါ ပဟဲနုာ်ဒီးဟးထီၣ် ဒ်တနံၤညါအံၤကစၢ်တၢ်ကတိၤတၢ်ဒီးပှၤအသိးမ့ၢ်ဂ့ၤ, လၢပဂၢ်လီၤဘၣ်ပသးလၢကစၢ်မဲာ်ညါ ပက့ၤထီၣ်ပကမၤန့ၢ်ကစၢ်ယွၤကိးဂၤဒဲးဒီးဒိးန့ၢ်တၢ်ထူၣ်ဖျဲးကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ဃ့သ့ၣ်ညါထီၣ်တၢ် ဒီးကွၢ်ဒီးသးကညီၤဆူတၢ်ဂ့ၤတၢ်ဝါဒီးပှၤမနုၤမးဒိၣ်ဘၣ် တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်တၢ်မ့ၢ်တၢ် ခီဖျိကစၢ်ဖှူပှၤလၢခရံာ်, ဒီးကစၢ်ကဒုးလၢထီၣ်ပှဲၤထီၣ်က့ၤ တနံၤညါအံၤတၢ်ဃ့သ့ၣ်ညါသ့ၣ်တဖၣ် တမ့ၢ်လၢပဃိဘၣ် ခီဖျိကစၢ်အိၣ်ဒီးတၢ်လၢသုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိထဲဒၣ်လၢပှၤနစၢ်ဖိယ့ၣ်ၡူးကဘါထုကဖၣ်လုၢ်ထီၣ်စံးဘျုးဒိးပၢဒိးစှၤအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. လၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤအကမၣ်အိၣ်ဒီးပှၤအသိးတက့ၢ်. သုတလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်သီပူၤတက့ၢ်. အဂ့ၢ်ဒ်အံၤ, မ်မုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ချုးချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ် ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ အတၢ်စိတၢ်ကမီၤ လၢဒုးလၢဒုးပှဲၤဒၣ်ခီဖျိ ပှၤနစၢ်ဖိယ့ၣ်ၡူးခရံာ်န့ၣ် ခီဖျိပအိၣ်လၢခရံာ်အပူၤ ဘါထုကဖၣ် မၤလိသကိးကစၢ်တၢ်မ့ၢ်တၢ် လၢပကအိၣ်မူထွဲ ဃုာ်ဒီးတနံၤအံၤခရံာ်တၢ်လၢတၢ်ပှဲၤကပၢပၢၤကစၢ်ဖိမုၣ်ဖိခွါကိးဂၤဒဲး စးထီၣ်လၢမိၢ်ပၢ်ဖံဖုတီၢ်လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်ကိးဂၤဒဲးလၢသရိာ်ပူၤမ့ၢ် Zoom မ့ၢ် Facebook Live Stream YouTube ကိးဂၤဒဲး ဒီးကယဲၢ်မ့ၢ်စံးတ့ၢ်န့ၢ်တၢ်ဖံးတၢ်မၤ ကလီၤဘၣ်စ့ၢ်ကီးတနံၤအံၤကၠိဖိသ့ၣ်တဖၣ်လၢအထီၣ်ကၠိ ဃုာ်ဒီးပှၤလၢအမၤလိကစၢ်ကလုၢ်ကထါသ့ၣ်တဖၣ် အဒိၣ်အါ ပှၤလၢအချံးန့ၢ်နံၤအိၣ်ဖျဲၣ်ဆၢက့ၤ လၢမ့ၢ်ပဒ့မုၣ်တၢ်ကတိၤစၢ်ဘျုးမူ ဃုာ်ဒီးပဒ့ခွါစီၤဖိဒါ ဒီးဟံၣ်ဖိဃီဖိ ဒီးပှၤလၢအချံးန့ၢ်နံၤသးခုတၢ်စံးဘျုးစံးဖှိၣ် တနံၤအံၤကစၢ်ဖိမုၣ်ခွါလၢအိၣ်ဒီး appointment အိၣ်ဒီးတၢ်လဲၤတၢ်က့ၤ ကစၢ်ဖိမုၣ်ခွါသ့ၣ်တဖၣ်လၢတနံၤအံၤဂၢ်လီၤသးလၢကစၢ်မဲာ်ညါကိးဂၤဒဲးလၢတၢ်လိၣ်ဒီးအဝဲသ့ၣ်ဒူၣ်ဖိထၢဖိ ကစၢ်ကမၤပှဲၤ ဃုာ်ဒီးပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤမၤသကိးတၢ်စးလၢခါတၢ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး ဃုာ်ဒီးအဝဲသ့ၣ်တၢ်ဖံးတၢ်မၤလၢတၢ်သးခုကစီၣ်တၢ်ဖံးတၢ်မၤ ဒီးပဝဲတဂၤဘၣ်တဂၤလၢအိၣ်လၢကစၢ်မဲာ်ညါ တၢ်မူလၢအပၢၢ်ဒံးထံ ကျဲဒ်မ့ၢ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤ, Happy New Day. New Day to you all. Thank you. God bless you. မၤပှဲၤယထံၣ်မး. God bless you.